မ်သုဘၣ်အမုာ်ထီဘိတက့ၢ်. တနံၤညါအံၤ မ့ၢ်ဝဲဒၣ်လါ January ထီၣ် 3 သီအဃိသတးန့ၣ်ဒီး ပကမၤလိလံာ်မးသဲအဆၢဒိၣ် 3 အံၤန့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးနၤလၢန့ၢ်ပှၤမုၢ်နံၤအသီ, တၢ်ဆိၣ်ဂ့ၤဆိၣ်ဝါအသီ, တၢ်ကူၣ်ဘၣ်ကူၣ်သ့အသီ, တၢ်အဲၣ်နၤအသီ, လၢပကအဲၣ်နၤ ပျံၤနၤ ပာ်ဒိၣ်နၤ ရ့ဒီးနၤအဃိသတးဒီးတၢ်ဘျုးလီၤ. မ်ကစၢ်ယွၤဆိၣ်ဂ့ၤက့ၤပတၢ်မၤလိကစၢ်အကလုၢ်ကထါတဘျီအံၤ, လၢနဖိခွါယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤန့ၣ်မ့ၢ်ဝဲဒၣ်လါ January ထီၣ် 3 သီ, ဒီးမ့ၢ်မုၢ်အိၣ်ဘှံးနံၤလီၤ. ဒီးပဆၢဂ့ၤဆၢဝါလိာ်သကိးပသးလၢပဝဲကိးဒံကိးနီၢ်ဂၤဒဲး ပကဘူၣ်သကိးဘါသကိးဘၣ်ယွၤ လၢတဂၤအလီၢ်အကျဲဟံၣ်အဃီ, ဒူသဝီဒၣ်ဝဲပှဲၤဒီးယွၤအဘျုး ယွၤတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. လံာ်မးသဲအဆၢဒိၣ် 3 အံၤန့ၣ် အဝဲပာ်ဖျါထီၣ်ဒၣ်ဘျၢတၢ်စီၤယိၤဟၣ်အဂ့ၢ်အံၤန့ၣ်လီၤ. ဝံယၡါယၤစံးပာ်တၢ်ဒီးစံးဝဲဒၣ် တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢ, အဃိသတးန့ၣ်န့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. ဒီးတၢ်မၤအသးန့ၣ်န့ၣ်မ့ၢ်ဝဲဒၣ် ဝံယၡါယၤကတိၤဆိပာ်တၢ်အဃိသတးန့ၣ်ဒီး ယကွဲးယဲထါဖိတစဲးဖိဘၣ်နီၤ. ဝံယၡါယၤစံးပာ်ဝဲ, ယိၤဟၣ်ယ့ၣ်ၡူးန့ၣ်ကဟဲ. ဘျၢတၢ်စီၤယိၤဟၣ်ကိးဖျါထီၣ် ပီၢ်ယၢ်သုသးန့ၣ်နီၢ်နီၢ်, ယ့ၣ်ၡူးဒိးဘျၢသီၣ်လၢထး, ကစၢ်သးဘိယ့ၣ်ၡူးခရံာ်ဒိးဘျၢထံဒီးတၢ်ကလုၢ်သီၣ်ထီၣ်လၢထးလီၤ. အအံၤ မ့ၢ်ဖိဘၣ်ယသး, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဖိလၢယွၤဘၣ်အသးလီၤ. အဃိသတးန့ၣ်ဒီး လံာ်စီဆှံတဆၢဒိၣ်အံၤန့ၣ် ပာ်ဖျါထီၣ်ဒၣ်ဘျၢတၢ်စီၤယိၤဟၣ်ဟဲဝဲအဂ့ၢ်, ဒီးပကစၢ်သးဘိယ့ၣ်ၡူးခရံာ်ဒိးစူၢ်ဒိးဘျၢအသး, ဒီးပှၤဂီၢ်မုၢ်သ့ၣ်တဖၣ်ဟဲ, ဒီးပီၢ်ယၢ်လီၤက့ၤအသးအံၤန့ၣ်လီၤ. ဝံယၡါယၤမ့ၢ်ဝံဖးဒိၣ်တဂၤ လၢကစၢ်ယွၤဃုထၢထီၣ်အီၤ, လၢအဝဲကကွဲးဝဲဒၣ် ဟီၣ်ခိၣ်တၢ်စံၣ်စိၤတဲစိၤ အခီပညီန့ၣ် ကစၢ်ယွၤအတၢ်ဖံးတၢ်မၤ စးထီၣ်လၢကစၢ်ယွၤ ပှၤတကလုာ်အတၢ်နူက့ၤနၢ်ယွၤ, ဒီးပတုၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ်ကဟဲ, ဒီးပတုၤဝဲဒၣ်လၢမူခိၣ်အသီ ဟီၣ်ခိၣ်အသီအံၤန့ၣ်လီၤ. ဝံယၡါယၤအဆၢဒိၣ် 1 န့ၣ်န့ၣ် ပာ်ဖျါထီၣ်ဝဲဒၣ်လၢဂီၤမုၢ်ဂီၤဖံးန့ၣ် သ့ၣ်ညါက့ၤအကစၢ်လီၤ. မ့မ့ၢ်ယပှၤဂီၢ်မုၢ်န့ၣ် တသ့ၣ်ညါက့ၤဘၣ်ယၤဘၣ်. အဃိသတးဒီးဝံယၡါယၤပာ်ဖျါထီၣ်ပှၤအံၣ်စရ့လးဖိအတၢ်နူက့ၤနၢ်က့ၤ, ဒီးကစၢ်ယွၤဘၣ်ဆှၢလီၤဖိသၣ်ယ့ၣ်ၡူးခရံာ် အိၣ်ဖျဲၣ်ထီၣ် ဝံယၡါယၤအဆၢဒိၣ် 9, ဝံယၡါယၤအဆၢဒိၣ် 65 န့ၣ် အဝဲပာ်ဖျါထီၣ်ဝဲဒၣ် မူခိၣ်အသီ ဟီၣ်ခိၣ်အသီ လၢကစၢ်ယွၤကတ့လီၤဝဲလီၤ. အဃိသတးဒီး မ့ၢ်ဝံဖးဒိၣ်တဂၤ လၢအကတိၤတၢ်လၢအပူၤကွံာ် ဒီးတၢ်လၢအကဟဲကဒီးဆူညါ ပတုၤလၢမူခိၣ်အသီ ဟီၣ်ခိၣ်အသီအံၤန့ၣ်လီၤ. အဃိသတးန့ၣ်ဒီး ဝံယၡါယၤအတၢ်ကတိၤလၢအနံၣ် 600 ဘျဲၣ် 700 ဝဲန့ၣ်န့ၣ် မ့ၢ်လဲၤပူၤကွံာ်နံၣ်အိၣ်လါအိၣ်ဘၣ်ဆၣ်က့န့ၣ်ဒီး မ့ၢ်တၢ်ကတိၤလၢအမ့ၢ်ဝဲတီဝဲလီၤ. တၢ်လၢဝံတၢ်ကတိၤန့ၣ် အဆၢကတီၢ်မ့ၢ်ယံာ်ဘၣ်ဆၣ်က့န့ၣ်ဒီး တၢ်ကမၤအသးနီၢ်နီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး လံာ်ဝံယၡါယၤကတိၤဆိပာ်အသိးန့ၣ်ဒီး လၢတၢ်စီၤယိၤဟၣ် အဝဲမ့ၢ်ဝံဖးဒိၣ်တဂၤအံၤန့ၣ်လီၤ. ဒီးအဝဲဒၣ်ဟဲဒီး မၤလၢထီၣ်ပှဲၤထီၣ် ကစၢ်ယွၤအတၢ်တိာ်ပာ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်မၤလိဝံဖးဒိၣ် လၢအမ့ၢ်ဝဲဒၣ်လၢတၢ်စီၤယိၤဟၣ်အဂ့ၢ်န့ၣ် ပကထံၣ်ဘၣ်ဝဲဒၣ်လၢအတၢ်အိၣ်မူအတၢ်လီၤဆီ နမ့ၢ်အဲၣ်ဒိးကဲထီၣ်ယွၤအဝံတဂၤန့ၣ်န့ၣ် နဘၣ်အိၣ်ဒီး distinct figure, strong figure အခီပညီန့ၣ်န့ၣ် တၢ်အိၣ်မူအက့ၢ်အဂီၤလၢအလီၤဆီအံၤန့ၣ်လီၤ. တၢ်တခါန့ၣ်န့ၣ် လၢတၢ်စီၤယိၤဟၣ်န့ၣ် အဝဲကူဝဲသိးဝဲဒၣ်ဒီးကီၤလၤအူအဆူၣ်လီၤ. အဝဲဒၣ်အိၣ်ဒီးယီၢ်တကိးတၢ်ဖံး ဒီးအီၣ်ဒွဲၣ်ဧိၤတြၤဧိၤ ဒီးအီၣ်ဝဲဒၣ်ကနဲမံၤအစီအံၤန့ၣ်လီၤ. အဝဲန့ၣ်န့ၣ် အဝဲအက့ၢ်အဂီၤဖျါလီၤဆီလီၤ. ဒီးအဝဲအိၣ်ဝဲဒၣ်လၢပှၢ်မုၢ်ကနၢအလီၢ် လၢပှၤကူပှၤကညီတအိၣ်ဝဲအလီၢ် တၢ်တမဲထီၣ်အလီၢ်လီၤ. ဒီးအတၢ်ကစီၣ်န့ၣ်န့ၣ် မ့ၢ်ဝဲဒၣ်ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, ကွါပာ်လီၤအသးလၢသ့ၣ်အခီၣ်ထံးလီၤ. သ့ၣ်လၢနသးထီၣ်န့ၣ် ကဘၣ်တၢ်ကူၣ်ကွံာ်အီၤ, ဒီးတၢ်ဖၢလီၤကွံာ်အီၤလၢမ့ၣ်အူအပူၤလီၤ. ဝံတၢ်မၤအတၢ်ကဲဘျုးန့ၣ်, ဝံလၢတၢ်စီၤယိၤဟၣ်အတၢ်မၤအတၢ်ကဲဘျုးန့ၣ် မ့ၢ်ဒၣ်ပှၤယရူၤၡလ့ၣ်ဖိ, ပှၤဝ့ၢ်ဖိယဲန့ၣ်, ပှၤယူဒၤဖိ, ပှၤဖၤရံၤၡဲဒီးပှၤစဒူကဲတဖၣ် ဟဲဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဆူၣ်ဒိးဘျၢအသးလၢထံန့ၣ်လီၤ. ဒီးအဝဲအိၣ်ဒီးတၢ်အုၣ်သး, တမ့ၢ်ထဲလၢအတၢ်အိၣ်ဖျါဒီးလၢကစၢ်ယွၤအဂီၢ်ဘၣ်. အဝဲအုၣ်သးလၢပကစၢ်သးဘိယ့ၣ်ၡူးခရံာ်အဂ့ၢ်ဒီးစံးဝဲဒၣ်, ပှၤဟဲလၢယလီၢ်ခံတဂၤန့ၣ် သ့န့ၢ်ယၤတက့ၢ်လီၤ. ထဲယကစိာ်အခီၣ်ဖံးဒီး ယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံဒီးမ့ၣ်အူအပူၤအံၤန့ၣ်လီၤ. ဝံယၡါယၤ, လၢတၢ်စီၤယိၤဟၣ်အတၢ်ဖံးတၢ်မၤအတၢ်လၢထီၣ်ပှဲၤထီၣ်န့ၣ်န့ၣ်, အဝဲဒိးဘျၢဘၣ်ပကစၢ်သးဘိယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်တဲဒၣ်လၢ ဂ့ၤပမၤလၢထီၣ်ပှဲၤထီၣ်တၢ်မ့ၢ်တၢ်တီလီၤ. ဒီးတုၤအဝဲဒၣ်ဘျၢပကစၢ်သးဘိယ့ၣ်ၡူးခရံာ်လၢထံဝံၤဒီး ထံၣ်ဝဲဒၣ်မူခိၣ်အိးထီၣ်အသး, ဒီးယွၤအသးယူၢ်လီၤဝဲဒ်ထိၣ်လွံၢ်အသိး, ဒီးတၢ်ကလုၢ်သီၣ်ထီၣ်လၢမူခိၣ်ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်ဒီးဘၣ်ယသးလၢအီၤလီၤ. အဃိသတးဒီးဝံတဂၤအံၤအတၢ်ဖံးတၢ်မၤ အတၢ်လီၤတိၢ်လီၤဆီ အတၢ်ကဲဘျုးကဲဖှိၣ်, ဒီးအတၢ်မၤအံၤန့ၣ် မၤလၢထီၣ်ပှဲၤထီၣ်တၢ်အံၤန့ၣ် ပထံၣ်ဘၣ်ဝဲဒၣ်လၢ လံာ်စီဆှံတတီၤအံၤအပူၤန့ၣ်လီၤ. အဃိသတးန့ၣ်န့ၣ်ဒီး ဘၣ်မနုၤအဃိသတးဒီး လၢတၢ်စီၤယိၤဟၣ်ဘၣ်ဟဲကိးသတြီထီၣ်လၢတၢ်ပီၢ်ယၢ်လီၤက့ၤအသးအဂ့ၢ်လဲၣ်. တၢတမံၤန့ၣ်န့ၣ် မ့ၢ်လၢတၢ်အိၣ်မူအကျဲသ့ၣ်တဖၣ်န့ၣ်က့ၢ်လီၤ. လၢဝံယၡါယၤအပူၤန့ၣ် စံးဘၣ်ဝဲဒၣ် တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢမၤလိၤက့ၤ ကျဲမုၢ်ကျဲဘိတဖၣ်တက့ၢ်. ကျဲလၢအက့ၢ်န့ၣ် မၤလိၤထီၣ်က့ၤ, ကျဲလၢအထီၣ်ကူန့ၣ်န့ၣ် မၤလီၤပၢၤက့ၤ, ကျဲလၢအလီၤဆၢၣ်န့ၣ်န့ၣ် ဘၣ်မၤပၢၤထီၣ်က့ၤအီၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်မူန့ၣ်အကျဲန့ၣ်တလိၤ, တၢ်အိၣ်မူအကျဲတဖျါ, တၢ်အိၣ်မူအကျဲန့ၣ် စံၣ်စုာ်အသး, အဃိသတးန့ၣ်န့ၣ်ဒီး လၢတၢ်စီၤယိၤဟၣ်ဟဲဝဲဒ်သိးဒီး ပှၤကပီၢ်ယၢ်လီၤက့ၤအသးအံၤန့ၣ်လီၤ. ဘၣ်မနုၤအဃိသတးဒီး ဟီၣ်ခိၣ်အံၤလိၣ်ဘၣ်တၢ်ပီၢ်ယၢ်လီၤက့ၤအသးလဲၣ်. ဖဲပှၤဖၤရံၤၡဲသ့ၣ်တဖၣ် ဟဲဝဲဒ်သိးကဒိးဆူၣ်ဒိးဘျၢအသးအခါန့ၣ် လၢတၢ်စီၤယိၤဟၣ်စံးဝဲဒၣ် ဂုၢ်ပှ့တဖုဧၢ, တၢ်လၢပတၢ်အိၣ်မူန့ၣ် မၤသးဒ်သိးဂုၢ်ပှ့လီၤ. မၤသးဒ်သိး ဂုၢ်သီ ဂုၢ်ပှ့ ဂုၢ်ဘၣ်အၢလၢအိၣ်ဒီးအစုၣ်အါမးလီၤ. ယလၢခိဘၣ်တနၤ ယမံလၢဟံၣ်ဖီခိၣ်, ဒီးယထွံၣ်ဖိတဒုမီၤတၢ်, ထွံၣ်ဖိတဒုမီၤတၢ်န့ၣ် မီၤတကတၢၢ်, မီၤတၢ်တၢ်တနဲနဲ မီၤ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  မီၤအကလုၢ်ဖးဒိၣ်, ဒီးယအိၣ်လၢဟံၣ်ဖီခိၣ်ဒီး ယဟဲလီၤကွၢ် ယတထံၣ်တၢ်နီတမံၤ, ဒီးဖဲန့ၣ်အခါအဆၢကတီၢ်န့ၣ်န့ၣ် ဟံၣ်ကပၤန့ၣ်အိၣ်ဒီး သဘုၣ်လၣ်အဆီၣ်, ပကးယၤလၢတပိာ်ဘိ, ဒီးယလဲၤဆူသဘုၣ်လၣ်အဆီၣ်ညါ, မ့ၢ်ဂုၤဒၣ်ဧိၤန့ၣ် နုာ်လီၤဆူဆီၣ်ညါပူၤဧါ, ဒီးတချုးလၢယနုာ်လီၤဆူကရၢၢ်ညါပူၤပဲတြီန့ၣ် ယတနုာ်လီၤတဘျီဃီ ယကွၢ်တၢ်, ယကွၢ်န့ၣ် ယထံၣ်လၢ အဝဲအံၤန့ၣ် တြဲၤအဖီလာ်ပှဲၤန့ၣ်န့ၣ် ပဲတြီအဖီလာ်, ဆီၣ်အပူၤအဖီလာ်ပှဲၤန့ၣ်န့ၣ် ဂုၢ်ပှ့တဘိန့ၣ် စူၢ်လီၤအသးဘျၢယုၢ်ကနၣ်ဖးဒိၣ်လံလီၤ. ယပျံၤတဘျီဃီဒီး ယဟဲက့ၤဒီး ယဟဲက့ၤဆံးန့ၣ် ဘီဘိ, ဒီးယလဲၤတဘျီဃီဒီး ယဆဲးလီၤတဘျီဃီလီၤ. ယဆဲးတဘျီဃီဒီး ယတကွၢ်လၢၤ ယဟဲက့ၤဃုာ်လီၤ. ယဟဲက့ၤဃုာ်တဘျီ ဂုၢ်သ့ၣ်တဘိန့ၣ်န့ၣ် သီၣ်ဝဲဒၣ် ဒီးဂဲၤလိာ်ဝဲဒၣ် ဒီးအခိၣ်တဘိန့ၣ် ဟဲဖျိးလီၤဆူကရၢၢ်ချၢ, ဒီးယဆံးန့ၣ်တူတဘိဒီး ယလဲၤတီၢ်သံကွံာ်အီၤလီၤ. ယမၤလိန့ၢ်တၢ်မနုၤလဲၣ် တၢ်လၢဂုၢ်သ့ၣ်န့ၣ်စီၤနၤ, ဒ်သိးကဖျးနၤ, အဃိသတးန့ၣ် ဂုၢ်သ့ၣ်တဘိန့ၣ်စီၤယၤလၢ တၢ်ပူၤဝဲန့ၣ် ယကလဲၤနုာ်လီၤဆူဆီၣ်ညါပူၤလီၤ. အဃိသတးန့ၣ်ဒီး တၢ်အိၣ်မူန့ၣ်န့ၣ် ပစီၤလီၤပသး လၢပကမၤအၢမၤသီလီၤအသးအဃိသတးဒီး လၢတၢ်စီၤယိၤဟၣ်စံး ဂုၢ်ပှ့တဖုဧၢ, ဒီးပတၢ်အိၣ်မူန့ၣ် မၤသးဒ်သိးသ့ၣ်လၢအတသၣ်ထီၣ်လီၤ. သ့ၣ်လၢတသၣ်ထီၣ်န့ၣ်ဒိၣ်တဂ့ၤ. အဃိသတးန့ၣ်န့ၣ် လၢတၢ်စီၤယိၤဟၣ်စံးဝဲဒၣ်လၢ ကွါပာ်လီၤအသးလၢသ့ၣ်အခီၣ်ထံးလီၤ. အဃိသတးန့ၣ်ဒီး သ့ၣ်ဝဲန့ၣ် တမ့ၢ်သ့ၣ်ဖိသ့ၣ်ဆၣ်, အီၣ်ဝဲဒၣ်ဟီၣ်ခိၣ်အဘျုးအဖှိၣ်န့ၣ် အါလံဘၣ်ဆၣ်တသၣ်ထီၣ်. အဃိသတးန့ၣ် ကွါပာ်လီၤအသးလၢသ့ၣ်ခီၣ်ထံးလီၤ. သ့ၣ်လၢတသၣ်ထီၣ်ကဲန့ၣ်အိၣ်. အဃိသတးန့ၣ် မ့ၢ်လၢပတၢ်အိၣ်မူတသၣ်ထီၣ်အဃိသတးန့ၣ်ဒီး လိၣ်ဘၣ်ဝဲဒၣ်လၢ ပကဘၣ်ပီၢ်ယၢ်လီၤက့ၤပသးအံၤန့ၣ်လီၤ. ပတၢ်အိၣ်မူန့ၣ် လီၤဂာ်ဒ်သိးဒီးလီၢ်ကမူၣ်လီၤ. လီၢ်ကမူၣ်န့ၣ် ဒံကွံာ်ဝဲဒၣ်အံၤန့ၣ်လီၤ. ပတၢ်အိၣ်မူန့ၣ်အိၣ်ဒီးတၢ်ဒဲးဘးအတၢ်မၤသ့ၣ်တဖၣ်, ပှၤကဲန့ၣ်ဟဲတဘျီ ပှၤဂီၢ်မုၢ်စဲဟဲဘျီ ပီၢ်ယၢ်လီၤက့ၤအသး, ဒီးတဲလီၤကျဲၤလီၤအတၢ်ဒဲးဘး, တၢ်လၢပမၤကမၣ်ဘၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် တၢ်ဟ့ၣ်ပလီၢ်ပှၤ အကျဲအံၤန့ၣ်န့ၣ် ပကထံၣ်ဘၣ်ပှဲၤဒ်လဲၣ်န့ၣ်, လရာ်မ့ၣ်အူန့ၣ်အိၣ်ဝဲဒၣ်, သ့ၣ်လၢအတသၣ်ထီၣ်ဝဲန့ၣ်န့ၣ် ကဘၣ်တၢ်ကျီလီၤကွံာ်အီၤဒီး ကဘၣ်တၢ်တ့ၢ်လီၤဆူလရာ်မ့ၣ်အူအပူၤအံၤန့ၣ်လီၤ. ပတၢ်အိၣ်မူန့ၣ်အိၣ်ဒီးကွါသ့ၣ်တဖၣ်, ယွၤအကွါလၢကတီၢ်ပှၤ ကဖျ့ပှၤ ကသိၣ်လိပှၤ, မုၢ်မဆါတနံၤပဘၣ်လဲၤခီဖျိတၢ်ဆူးတၢ်ဆါ, ကစၢ်ယွၤသိၣ်လိပှၤဒ်သိးပကဟဲက့ၤဆူကစၢ်ယွၤအအိၣ်, ပဘၣ်လဲၤခီဖျိ တၢ်ကိၢ်တၢ်ခုၣ်, ယၤဒံးအူရူး တဘၣ်လီၢ်ဘၣ်စးယဲန့ၣ်, ပဘၣ်လဲၤခီဖျိ ကျိၣ်စ့ တၢ်ကီတၢ်ခဲ တၢ်ဖံးတအိၣ်တၢ်မၤတအိၣ်, အဝဲယဲကစၢ်ယွၤပာ်လီၤန့ၢ်ပှၤကွါ လၢအဖျးပှၤ ဒ်သိးဒီးပကသ့ၣ်ညါက့ၤကစၢ်ယွၤ ပကဟဲက့ၤဆူကစၢ်ယွၤအအိၣ်န့ၣ်လီၤ. ပမ့ၢ်တပီၢ်ယၢ်လီၤက့ၤပသးန့ၣ်ဒီး တၢ်အၢတၢ်သီသ့ၣ်တဖၣ်ကဖျးပှၤတုၤပလီၢ်တကူၢ်ကွံာ်အံၤန့ၣ်လီၤ. ဒီးပတၢ်အိၣ်မူန့ၣ်န့ၣ် ပဘၣ်ပီၢ်ယၢ်လီၤက့ၤပသးမ့ၢ်လၢမနုၤလဲၣ်, ကီၢ်လဲၢ်အိၣ်ဝဲဒၣ်, ကီၢ်လဲၢ်န့ၣ် ကဝံၢ်ကဆီထီၣ်က့ၤပှၤ ဒီးပမ့မ့ၢ်တၢ်အဖ့အဃိသတးန့ၣ် ပကဒံကွံာ်ပဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီးလိၣ်ဘၣ်ဝဲဒၣ်လၢ ပကဘၣ်ပီၢ်ယၢ်လီၤက့ၤပသး ဒီးလံာ်စီဆှံတဆၢအံၤန့ၣ် ပာ်ဖျါတၢ် တၢ်လီၤပျံၤလီၤဖုး လၢပကဘၣ်ပီၢ်ယၢ်လီၤက့ၤပသးအံၤန့ၣ်လီၤ. ဒီးလံာ်စီဆှံတဆၢဒိၣ်အံၤန့ၣ် ပာ်ဖျါထီၣ်စ့ၢ်ကီး တၢ်လၢထီၣ်ပှဲၤထီၣ်လီၤ. နမ့ၢ်ပီၢ်ယၢ်လီၤက့ၤနသး ဒီးနမ့ၢ်ဟဲက့ၤဆူကစၢ်ယွၤအအိၣ်အဃိသတးန့ၣ်န့ၣ်ဒီး ဒ်ကစၢ်သးဘိယ့ၣ်ၡူးခရံာ်ဒီးတလိၣ်ပီၢ်ယၢ်လီၤက့ၤအသးဘၣ်. အဝဲဟဲဒီးမၤလၢထီၣ်ပှဲၤထီၣ်တၢ်မ့ၢ်တၢ်တီသ့ၣ်တဖၣ်. အဃိသတးန့ၣ် ပမ့ၢ်အိၣ်မူလၢတၢ်ပီၢ်ယၢ်လီၤက့ၤသးဒီးပာ်ဖျါထီၣ် ယွၤအတၢ်မ့ၢ်တၢ်တီလီၤန့ၣ် တၢ်ကဲဘျုးကဲဖှိၣ်လၢပကထံၣ်ဘၣ်န့ၣ် မနုၤလဲၣ်န့ၣ် လီၤလိၢ်လီၤလး မူခိၣ်အိးထီၣ်အသးလီၤ. မူခိၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိးထီၣ်အသး, ဒီးယွၤအသးန့ၣ် ဟဲလီၤဒ်ထိၣ်လွံၢ်အသိးလီၤ. ဒီးဆီၣ်လီၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အလိၤ, ဒီးတၢ်ကလုၢ်သီၣ်ထီၣ်လၢမူခိၣ်ဒီးစံးဝဲဒၣ်, အဝဲအံၤမ့ၢ်ယဖိခွါလၢယအဲၣ်ဒီးဘၣ်ယသးလၢအီၤလီၤ. အဃိသတးလံာ်စီဆှံတဆၢဒိၣ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်အၢတၢ်သီအက့ၢ်အဂီၤသ့ၣ်တဖၣ်, ဒီးတၢ်အၢတၢ်သီန့ၣ် ပမ့ၢ်ဟးဆှဲးကွံာ်အဃိသတးန့ၣ်ဒီး ပကတုၤဆူတၢ်ဆိၣ်ဂ့ၤဆိၣ်ဝါ, ပကထံၣ်ဘၣ်မူခိၣ်အိးထီၣ်အသး, ကစၢ်ယွၤကတိၤတၢ်ဒီးပှၤ, ယွၤအသးစီဆှံကဟဲလီၤဘၣ်, ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, မဟါကန့ၣ် ပမၤထါဒီးပစံးဝဲဒၣ်လၢ မူခိၣ်ထူၣ်ဖျိယွၤဟဲလီၤ ယီၢ်လီၤကတြူၢ်ဒိၣ်အဖီလီၤ. လံာ်တဆၢဒိၣ်အံၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢမူခိၣ်အိးထီၣ်အသးလီၤ. ပကစၢ်သးဘိယ့ၣ်ၡူးခရံာ် ဟဲလီၤဝဲဒၣ် ဒီးတၢ်အကလုၢ် ယွၤအကလုၢ်ဘၣ်ကွၢ်, ဒီးအဝဲအံၤန့ၣ်မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဒီးပကကဲထီၣ်ဝဲဒၣ် ဘုအသၣ်သ့ၣ်တဖၣ် လၢအိၣ်လၢဘုဖီညါပူၤလီၤ. ဘုအဖ့ယဲန့ၣ်န့ၣ် လံာ်စီဆှံတဆၢဒိၣ်တဲ ဘုဖ့သ့ၣ်တဖၣ်ကဒံကွံာ်လီၤ. မ့မ့ၢ်ဘုအသၣ်န့ၣ်န့ၣ် ကအိၣ်တ့ၢ်ဝဲဒၣ်လၢ ဘုဖီအပူၤန့ၣ်လီၤ. ပကအိၣ်ဝဲဒၣ်လၢ ယွၤအကရၢၢ် ယွၤအတၢ်မ့ၢ်တၢ်တီအပူၤန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, လီၢ်မံခိၣ်လၢယွၤအဲၣ်အီၤ မ့ၢ်ပတၢ်သူၣ်ကၢ်သးလီၤ. ပဘၣ်သူၣ်ကၢ်သးလီၤ ပီၢ်ယၢ်လီၤက့ၤပသးအံၤန့ၣ်လီၤ. လီၢ်မံခိၣ်လၢယွၤအဲၣ်မး မ့ၢ်တၢ်ပီၢ်ယၢ်လီၤက့ၤသး ဆ့ၣ်နီၤလၢယွၤဒိၣ်ခီၣ်ထံး ဆီၣ်လီၤပသးဒိၣ်ဒီးဆံး, ဆ့ၣ်နီၤလၢယွၤဒိၣ်မဲာ်ညါ ဆီၣ်လီၤပသးမုၢ်ဒီးခွါ. ပဃ့တၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် သိၣ်လိပှၤ လၢဘျၢတၢ်စီၤယိၤဟၣ် မ့ၢ်ဝံဖးဒိၣ်, ဝံယၡါယၤကတိၤဆိပာ်, ဒီးအဝဲဟဲမၤလိာ်က့ၤ ကျဲမုၢ်ကျဲဘိလီၤ. မုၢ်မဆါတနံၤအံၤ ပတၢ်အိၣ်မူအကျိၤအကျဲသ့ၣ်တဖၣ်န့ၣ် ကလိၤက့ၤဝဲဒၣ်ဆူကစၢ်ယွၤအအိၣ်ဘျၢဘျၢ, ကဃုဝဲဖိးဝဲ ဒီးပကထံၣ်မူခိၣ်အိးထီၣ်အသး, ဒီးယွၤအကလုၢ်ဘၣ်ပှၤ, ဒီးယွၤအတၢ်ဆိၣ်ဂ့ၤဆိၣ်ဝါလီၤဘၣ်လၢပလိၣ်ကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.